ဂီၤလၢအဂ့ၤ နံၤလၢအဂ့ၤကိးဂၤဒဲး, ယမိၢ်ယပၢ်, ပုၢ်ယဝဲၢ် ယနီၢ်ကၠီခဲလၢာ်, အအံၤ ပဟးလိာ်ကွဲ, ပကဘၣ်လဲၤဆူ တၢ်နဲၣ်လီၤမူဒါအိၣ်အသိးလီၤ. သ့ၣ်နီၣ်ဝဲလၢတၢ်ထုကဖၣ်ကိးဂၤဒဲး, ပကမၤတၢ်လၢ ထံကီၢ်ဒီးပှၤကလုာ်အဂီၢ်လၢပှၤအါဂၤအဂီၢ်လီၤအံၤ, ပမ့ၢ်ဝဲဒၣ် ကီၢ်သူလ့ၤ KNU နီၤ, ညီဒီကလုာ်စၢဖှိၣ်ရၢ ကီၢ်သူလ့ၤသုးမုၢ်ဒိၣ်. သ့ၣ်နီၣ်ဘၣ်မိၢ် သ့ၣ်နီၣ်ဘၣ်ပၢ်, တချုးဟးဘၣ်န့ၣ် ဘၣ်သ့ၣ်နီၣ်ခဲလၢာ်, စးထီၣ်ဟးထီၣ်ဘျီဒီး နီၣ်ဘၣ်ကိးဂၤဒဲးလီၤ. အအံၤဒီပုၢ်ဒီဝဲၢ်, ရဲၣ်ဝဲအဲၣ်မိၢ်အဲၣ်ပၢ်ကိးဂၤဒဲးလီၤ. အဲၣ်မိၢ်အဲၣ်ပၢ်ဘၣ်န့ၣ် လဲၤဖျိကၢကလၢာ်လံ တၢ်မၤဟီဒီး တၢ်တဂ့ၤဘၣ်, တကွၢ်လိဘၣ်, ပှၤညီလၢအဲၣ်မိၢ်အဲၣ်ပၢ်ဘၣ်န့ၣ် အဘျုးအိၣ်ဆူၣ်အိၣ်ချ့နီၤ, တမိၢ်, မ့ၢ်ကွၢ်လီၤဘၣ်ယဂီၤန့ၣ်, သ့ၣ်နီၣ်ယၤထီဘိ, မ့ၢ်ယတၢ်ဆိၣ်ဂ့ၤဆိၣ်ဝါနၤလီၤနီၤ. ဂီၤလၢအဂ့ၤ နံၤလၢအဂ့ၤကိးဂၤဒဲး, ယမိၢ်ယပၢ်, ပုၢ်ယဝဲၢ် ယနီၢ်ကၠီခဲလၢာ်, အအံၤ ပဟးလိာ်ကွဲ, ပကဘၣ်လဲၤဆူ တၢ်နဲၣ်လီၤမူဒါအိၣ်အသိးလီၤ. သ့ၣ်နီၣ်ဝဲလၢတၢ်ထုကဖၣ်ကိးဂၤဒဲး, ပကမၤတၢ်လၢ ထံကီၢ်ဒီးပှၤကလုာ်အဂီၢ်လၢပှၤအါဂၤအဂီၢ်လီၤအံၤ, ပမ့ၢ်ဝဲဒၣ် ကီၢ်သူလ့ၤ KNU နီၤ, ညီဒီကလုာ်စၢဖှိၣ်ရၢ ကီၢ်သူလ့ၤသုးမုၢ်ဒိၣ်. သ့ၣ်နီၣ်ဘၣ်မိၢ် သ့ၣ်နီၣ်ဘၣ်ပၢ်, တချုးဟးဘၣ်န့ၣ် ဘၣ်သ့ၣ်နီၣ်ခဲလၢာ်, စးထီၣ်ဟးထီၣ်ဘျီဒီး နီၣ်ဘၣ်ကိးဂၤဒဲးလီၤ. အအံၤဒီပုၢ်ဒီဝဲၢ်, ရဲၣ်ဝဲအဲၣ်မိၢ်အဲၣ်ပၢ်ကိးဂၤဒဲးလီၤ. အဲၣ်မိၢ်အဲၣ်ပၢ်ဘၣ်န့ၣ် လဲၤဖျိကၢကလၢာ်လံ တၢ်မၤဟီဒီး တၢ်တဂ့ၤဘၣ်, တကွၢ်လိဘၣ်, ပှၤညီလၢအဲၣ်မိၢ်အဲၣ်ပၢ်ဘၣ်န့ၣ် အဘျုးအိၣ်ဆူၣ်အိၣ်ချ့နီၤ, တမိၢ်, မ့ၢ်ကွၢ်လီၤဘၣ်ယဂီၤန့ၣ်, သ့ၣ်နီၣ်ယၤထီဘိ, မ့ၢ်ယတၢ်ဆိၣ်ဂ့ၤဆိၣ်ဝါနၤလီၤနီၤ. ထီၣ်ကယဲၢ်လီၤဘှံး, ဟဲထီၣ်တမံၤလီၤ, တၢ်ဘှံးသးကဆံဃီအံၤ မၤတဘၣ်ဘၣ်, လၢကညီမုၢ်အဂီၤ ထီၣ်ကယဲၢ်လီၤဘှံး ဟဲထီၣ်တမံၤလီၤ, ပနၢ်ကီ ကညီမုၢ်ဂီၢ်လုၢ်ဂီၢ်, သုကျါသုတၢ်သုတဲဆၢနီတဂၤသ့, ကညီမုၢ်ဂီၢ်လုၢ်ဂီၢ်, ကညီမုၢ်ဂီၢ်လုၢ်ဂီၢ်တီတီသုကျါ, ကိးဂၤဒဲးလီၤ, ကိးဂၤဒဲးလီၤ, အဝဲ, နကစၢ်ဂီၢ်ကဒီးလံ.